နၤလၢအဂ့ၤ တမူတကိးသ့ၣ်တဖၣ် ကိးဒံကိးဂၤနီၤ, တနၤညါတချုးလၢလဲၤတၢ်ကစီၣ်ဒံးဘၣ် ယကပာ်ဖျါထီၣ်ဆိဘၣ်စၢၤပှၤလၢ အဆှၢဃီၤတၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. ပှၤတိခိၣ်တဂၤန့ၣ် ပကိးဝဲဒၣ်မံၤလၢ အဲၣ်ဆိမိဒီးအဒူၣ်ဖိထၢဖိ, ကိးဝဲဒၣ်လၢဖါအဲၣ်ဆိမိဒီးအဒူၣ်ဖိထၢဖိ, အဝဲဒၣ်အိၣ်ဝဲဒၣ်လၢ Milwaukee လၢ Wisconsin ကီၢ်အမဲရကၤ, ဆှၢဃီၤဝဲဒၣ်စ့လံစုပူၤန့ၣ် 8,246.17 ဘးဒီး 17 စတၢၣ်, 17 စတၢၣ်ခါန့ၣ် ယတန့ၢ်ဘၣ်ဘၣ်, ယန့ၢ်ဘၣ်ထဲ 8,246 ဘးန့ၣ်လီၤ. ဒီးစ့တခါအံၤန့ၣ် အဝဲဖါအဲၣ်ဆိမိန့ၣ် မၢလီၤဃာ်ယၤလၢတဲဝဲဒၣ် မၢမၤစၢၤပှၤဖှီၣ်ပှၤနးခဲလၢာ်ဒီးသၢဖျၢၣ်, လီၤလၢဝဲဒၣ်စ့ 75,000, ဒီးအစ့န့ၣ်အိၣ်တ့ၢ်က့ၤဝဲဒၣ် 746 ဘး, 746 ဘးန့ၣ် အဝဲ ဖါအဲၣ်ဆိမိ မၢလီၤဃာ်ယၤလၢတဲဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အဲၣ်ဆိမိဒီးအဒူၣ်ဖိထၢဖိလၢအိၣ်ဝဲဒၣ်လၢ Milwaukee, Wisconsin ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မး. ဒီးဆူမဲာ်ညါတဂၤနီၤ အံၤတဂၤအံၤန့ၣ် အမံၤဝဲဒၣ်လၢန့ၢ်သါ, န့ၢ်သါန့ၣ် အိၣ်ဝဲဒၣ်တၢ်လီၢ်လၢ Marshalltown လၢ Iowa ကီၢ်အမဲရကၤ, ဆှၢဃီၤဝဲဒၣ်စ့လံစုပူၤန့ၣ် 11,809.27 စတၢၣ်, တၢ် 27 စတၢၣ်တခါန့ၣ် ယတဒိးန့ၢ်ဘၣ်ဘၣ်နီၤ, ယန့ၢ်ဘၣ်ထဲ 11,809 ဘးန့ၣ်လီၤ. လီၤလၢဝဲလၢ US dollar န့ၣ် 4,000 နီၤ. အဝဲစ့တခါအံၤန့ၣ် န့ၢ်သါမၢလီၤဃာ်ယၤ တဲဝဲဒၣ်မၢမၤစၢၤပှၤဖှီၣ်ပှၤနးခဲလၢာ်ဒီးခံဖျၢၣ်, ခီပညီယဲၢ်မၢ, ဒီးဝံၤဘျီဒ်နီၤ စ့လၢအဂၤသ့ၣ်တဖၣ်န့ၣ် မၢမၤစၢၤတၢ်သူၣ်ထီၣ်ဝဲဒၣ် ကီၢ်ခိၣ်စီၤဘးအူကၠံအဘျီၣ်န့ၣ် 38,900 ဘး, စ့ 38,900 ဘးဝံၤဘျီန့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ်သၢမၢ အဝဲဒၣ်ဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်န့ၢ်သါ အိၣ်တၢ်လီၢ် Marshalltown, Iowa ကီၢ်အမဲရကၤ တၢ်ဘျုးဒိၣ်မးလီၤနီၤ. ဒီးအကတၢၢ်တဂၤန့ၣ် အအံၤတဂၤအံၤ အမံၤဝဲဒၣ်လၢ ဟဲန့ၢ်မူ, ဟဲန့ၢ်မူန့ၣ် အဝဲဒၣ်အိၣ်ဝဲဒၣ်လၢ Saint Paul လၢ Minnesota ကီၢ်အမဲရကၤ, ဆှၢဃီၤဝဲဒၣ်စ့လံစုပူၤန့ၣ် 64,047 ဘး, စ့သ့ၣ်တဖၣ်အံၤန့ၣ် အဝဲဒၣ်ဟဲန့ၢ်မူမၢလီၤယၤလၢ တဲဝဲဒၣ်မၢမၤစၢၤတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဘျီၣ်န့ၣ် ခဲလၢာ်ယဲၢ်မၢ, ယဲၢ်မၢဝံၤဘျီန့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ် 14,047 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ဟဲန့ၢ်မူ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ကဲ ပကလဲၤကဆူတၢ်ပာ်ဖှိၣ်တစဲးဖိနီၤ, ပဒိးန့ၢ်ဘၣ်စ့တၢ်မၤဘူၣ်လၢတၢ်သူၣ်ထီၣ်ဝဲကီၢ်ခိၣ်စီၤဘးအူကၠံအဘျီၣ်ဒိၣ်န့ၣ် တနံၤညါအံၤ ပန့ၢ်အါထီၣ်ဖဲမုၢ်ဂီၤတဂၤလံနီၤ, မုၢ်ဂီၤတဂၤကၠီၤပံၣ် လၢ Des Moines, Iowa 7,000, ဝံၤဘျီန့ၣ်ဒီး ခဲခဲအံၤဒီးခံဂၤဒီး လၢဟဲန့ၢ်မူ Saint Paul, Minnesota ယဲၢ်မၢ, ဒီးလၢန့ၢ်သါ Marshalltown Iowa ဒီး 38,900 ဘး အဃိသတးန့ၣ် ပပာ်ဖှိၣ်ဒီးလၢပဒိးန့ၢ်ဘၣ်လၢအပူၤကွံာ်န့ၣ် စ့လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဘျီၣ်န့ၣ် ပဒိးန့ၢ်ဘၣ်ဝဲဒၣ် 48,900 ဘးလံန့ၣ်လီၤ. 48,900 ဘး အဝဲအံၤပစံးဘျုးဘၣ် ဒီပုၢ်ဒီဝဲၢ်တမူတကိးသ့ၣ်တဖၣ်ဒိၣ်မးန့ၣ်လီၤ. လၢအိၣ်ဒီးတၢ်သူၣ်အိၣ်သးအိၣ်ဆှၢဃီၤဝဲဒၣ်တၢ်မၤစၢၤ တၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. ကဲကလဲၤဆူတၢ်ကစီၣ်တစဲးဖိနီၤ, တၢ်ကစီၣ်တထီဒိၣ်ဒိၣ်ဘၣ်နီၤ, အဝဲဒၣ်ဖုၣ်ဖုၣ်ကိာ်ဖိခံခါ, တိခိၣ်တခါန့ၣ် ယဟံးန့ၢ်ဝဲဒၣ် တၢ်ကစီၣ်ခံခါလၢာ်, ယဟံးန့ၢ်လၢ Matichon Online နီၤ, ကွဲးလီၤဝဲဒၣ်ဖဲ17 သီဖဲမဟါတနံၤ, ခံခါလၢာ် 17 4 2020 ကွဲးလီၤဝဲဒၣ်ဖဲမုၢ်နၤခီ အနၣ်ရံၣ် 10 51 ပနံး, တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ် พม่าจับชาวจีน 30 คน เช่าโรงแรมหลังเปิดบ่อนออนไลน์ ของกลางมัดตัวแน่น တဲဝဲဒၣ်လၢ ပယီၤအပၢၤကီၢ်ဖီၣ်ဝဲဒၣ်ပှၤတရူးဖိအဂၤ30, ပှၤသ့ၣ်တဖၣ်န့ၣ် တဲဝဲဒၣ်ငါဝဲဒၣ် hotel တဖျၢၣ်, ဝံၤဘျီန့ၣ်ဒီးအိးထီၣ်ဝဲဒၣ် တၢ်တၤကျိၣ်တၤစ့ online ဒီးအိၣ်ဒီးအတၢ်အုၣ်သးသ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်လီၤ. ဖဲ17 သီ ဖဲ17 4 2020 အဝဲဒၣ်သုးဒီးပၢၤကီၢ် ဒီးတီမီပယီၤသ့ၣ်တဖၣ် ပယီၤအတီမီ ဖဲတၢ်လီၢ်မၠၣ်ဝတံၤန့ၣ် လဲၤဝၢ်လီၤအဝဲဒၣ် ဝဲတံၢ်ကဝီၤတံၢ်ဃာ်ဝဲဒၣ် hotel တဖျၢၣ် အမံၤဝဲဒၣ်လၢ Imperial အိၣ်သူၣ်လီၤအသးလၢမၠၣ်ဝတံၣ်အဝ့ၢ်ပူၤန့ၣ် တဲဝဲဒၣ် လဲၤဝဲတံၢ်ဃာ်ဝဲဒၣ်န့ၣ် မ့ၢ်လၢသ့ၣ်ညါဘၣ်ဝဲဒၣ် လၢ hotel တဖျၢၣ်ပူၤအံၤန့ၣ် ပှၤသ့ၣ်တဖၣ်န့ၣ် ငါဝဲဒၣ် ဒ်သိးဒီးကအိးထီၣ်ဝဲဒၣ် တၢ်တၤကျိၣ်တၤစ့ online န့ၣ်လီၤ. အဃိသတးဒီးန့ၣ် ပၢၤကီၢ်မ့ၢ်ဂ့ၤ သုးမ့ၢ်ဂ့ၤ ပှၤဘၣ်မူဘၣ်ဒါဒီး တီမီသ့ၣ်တဖၣ်န့ၣ် ဝၢ်လီၤဝဲဒၣ်အဂၤလၢကယၤဃၣ်ဃၣ်ညါတဲဝဲဒၣ်, လဲၤဝဲတံၢ်ဝဲဒၣ် hotel တဖျၢၣ်န့ၣ် ဝံၤဘျီန့ၣ် တၢ်ဖိနုာ်လဲၤဝၢ်လီၤဖီၣ်ဝဲဒၣ်လၢတၢ်ကိၢ်ပူၤန့ၣ် ထံၣ်ဝဲဒၣ်တရူးအဂၤ 30 တဲဝဲဒၣ်, ပှၤအဂၤ 30 န့ၣ် အိၣ်ဒီးတၢ်အုၣ်သးသ့ၣ်တဖၣ်န့ၣ် လၢလၢပှဲၤပှဲၤ, တၢ်လၢပှၤသူဝဲဒၣ်လၢပှၤလိာ်ကွဲ online သ့ၣ်တဖၣ်န့ၣ် အဃိသတးန့ၣ် တဲဝဲဒၣ်ဖီၣ်ဝဲဒၣ်ပှၤသ့ၣ်တဖၣ်န့ၣ်ခဲလၢာ်, ဒီးဆှၢဝဲဒၣ်ဆူပၢၤကီၢ်အအိၣ်, ဒီးကဟ့ၣ်ဝဲဒၣ်တၢ်ကမၣ် ဒ်သိးဒီးထံကီၢ်အတၢ်သိၣ်တၢ်သီအိၣ်အသိးန့ၣ်လီၤ. ယကနၣ်တသ့ဘၣ် တၢ်လၢမၠၣ်ဝတံၣ်န့ၣ် အိၣ်ဒီး casino သ့ၣ်တဖၣ်ဒီဒူၣ်ဒီထၢလံ အကလဲၤအိးထီၣ်ဒီးဝဲဒၣ်ဘၣ်မတၤဒ်လဲၣ်, မ့ၢ်အတၢ်တဘၣ်ဂီၢ်ဘၣ်ခီဧါ, မ့ၢ်တယၢဘၣ်ခီဧါ, ယတယာ်တဘၣ်ဘၣ်, မ့တမ့ၢ်ဘၣ်ခီန့ၣ် မ့ၢ်အတၢ်အီၣ်ဘၣ်တအိၣ်ဘၣ်ခီဧါ, အခီပညီတအီၣ်ဘၣ်လၢအဝဲဒၣ်လၢ online ဘၣ်သ့ၣ်တဖၣ်အဃိသတးဒီး ကစၢ်အိးထီၣ် ဒီးကစၢ် control ကစၢ်သုးကျဲၤဒၣ်ဝဲ ဒီးအီၣ်ဘၣ်ဝဲဒၣ်ဒ်န့ၣ်ခီဧါ တဲတဘၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတခါ ဖုၣ်ဖုၣ်ကိာ်ဖိ ဘၣ်ဃးဒီး အဝဲဒၣ်ပယီၤပၢၤကီၢ်ဒီးအသုးသ့ၣ်တဖၣ်ဝၢ်လီၤဖီၣ်ဝဲဒၣ် တရူးလၢအငါဝဲဒၣ် Hotel Imperial တဖျၢၣ်လၢမၠၣ်ဝတံၣ်အဝ့ၢ်ပူၤ ဒီးအိးထီၣ်ဝဲဒၣ်တၢ်တၤကျိၣ်တၤစ့ online သ့ၣ်တဖၣ်န့ၣ်လီၤ. ဒီးခံခါတခါန့ၣ် တၢ်ကစီၣ်လၢ မတံၣ်ဆိ online စ့ၢ်ကီး ကွဲးလီၤဝဲဒၣ် ဝံသးစူၤ ကွဲးလီၤဝဲဒၣ်ဖဲ 17 4 2020 ဟါခီလီၤ 5 နၣ်ရံၣ် 13 မံးနံး ကွဲးဝဲဒၣ်ပယီၤလၢကၠီၣ်တဲၣ်ကျိာ် พม่าปล่อยตัวนักโทษวันเดียว 20,000 กว่าราย อ้างปีใหม่ รวมคนไทย ชาวเน็ตวิจารณ์หนัก တဲဝဲဒၣ်လၢပယီၤပျၢ်ကွံာ်ဝဲဒၣ်ပှၤမၤတၢ်ကမၣ်တနံၤဃီဃီန့ၣ် အဂၤ 20,000 ဘျဲၣ် တဲဝဲဒၣ်လၢလိၤလိာ်သးဒီး ကီၢ်ပယီၤအနံၣ်ထီၣ်သီ ဒီးလၢပျၢ်ကွံာ်ဝဲဒၣ်ပှၤအါဒံအါဂၤအကျါ ပှၤ 20,000 ဘျဲၣ်အကျါန့ၣ် ပၣ်ဃုာ်စ့ၢ်ကီးဒီးယိၤတနီၤ ဘၣ်ဆၣ်နာ်က့ဒီးပှၤတနီၤနီၤန့ၣ် အဝဲဒၣ် ပကတဲလၢ တဘၣ်သူၣ်တဘၣ်သးဝဲဒၣ်ဒံးဘၣ် လၢတၢ်ပျၢ်ကွံာ်တဘျီညါအံၤ တဲဝဲဒၣ်ဒ်န့ၣ်. အဃိသတးန့ၣ် တဲဝဲတၢ်ပျၢ်ကွံာ်တဘျီညါန့ၣ် ပျၢ်ကွံာ်ဝဲဒၣ်ပှၤကညီခဲလၢာ်န့ၣ် 24,896 ဂၤ ပှၤမၤတၢ်ကမၣ်တဘျီညါအံၤ ပှၤပျၢ်ကွံာ်ဝဲဒၣ်တၢ်အလီၢ်န့ၣ် ဖဲအဝဲဒၣ် အ့စ့ အဃိးဖးဒိၣ်ပူၤဖဲန့ၣ်န့ၣ်လီၤ. ဘၣ်တၢ်ပျၢ်ကွံာ်ဝဲဒၣ်ပှၤတဘျီညါအံၤန့ၣ် ပၣ်ဃုာ်စ့ၢ်ကီးဒီးဝဲဒၣ် ပှၤကလုာ်ဂၤန့ၣ် ခဲလၢာ် 70 ဒီး ဝံသးစူၤ 87 ဂၤ တၢ် 87 ဂၤအကျါန့ၣ် ပၣ်ဃုာ်စ့ၢ်ကီးဒီးယိၤတနီၤစ့ၢ်ကီး ပျၢ်ကွံာ်တဘျီညါအံၤန့ၣ်ဒီး တဲဝဲဒၣ် ပကတဲတ့ၢ်မးလၢအလိၤလိာ်သးဒီးနံၣ်သီလါသီတဲဝဲဒၣ် နီၢ်ကီၢ်တၢ်လီၢ်န့ၣ်ဒုး လၢယိၤကီၢ်န့ၣ် ပှၤပာ်ဝဲဒၣ်လၢယိၤအနံၣ်ထီၣ်သီစ့ၢ်ကီးလီၤ. အဃိန့ၣ်ဒီးလၢပယီၤနာ်က့ပာ်ဝဲဒၣ်လၢအနံၣ်ထီၣ်သီစ့ၢ်ကီး ခီဖျိလၢလိၤလိာ်သးဒီးနံၣ်သီလါသီန့ၣ်ဒီး အဝဲပျၢ်ကွံာ်ဝဲဒၣ် ပှၤလၢအမၤတၢ်ကမၣ်သ့ၣ်တဖၣ်န့ၣ်လီၤ. ဒီးပှၤတၢ်ကမၣ်လၢအဒိၣ်ဒိၣ် တၢ်ကမၣ်အမူးတုၤလၢတၢ်သံသ့ၣ်တဖၣ်န့ၣ် ဘၣ်တၢ် ပကတဲဒ်လဲၣ် မၤလီၤစှၤန့ၢ်အတၢ်ကမၣ်စ့ၢ်ကီး လၢကဘၣ်သံလီၤ ဝံသးစူၤ လၢကဘၣ်သံလီၤန့ၣ် ပှၤမၤလီၤစှၤန့ၢ်ကီးလၢကဘၣ်အိၣ်လၢက့ၤဝဲဒၣ်လၢကုၢ်ပူၤတစိၤသး တစိၤသး ဘၣ်ဆၣ်သနာ်က့ တဲဝဲဒၣ် ပှၤလၢဘၣ်တၢ်ပျၢ်ကွံာ်အါဒံအါဂၤအကျါန့ၣ် တနီၤနီၤန့ၣ်ဒီး ပကတဲတ့ၢ်မးလၢ တထံၣ်ဃုာ်ဝဲဒၣ်လၢကဲၣ်ဆိးဘၣ် ဘၣ်ဃးဒီးတၢ်ပျၢ်ကွံာ် တဘျီညါအံၤ ဘၣ်မတၤဒ်လဲၣ်န့ၣ် တဲဝဲဒၣ်တၢ်ပျၢ်ကွံာ်ပှၤမၤတၢ်ကမၣ်ဒ်အံၤန့ၣ် နပျၢ်ကွံာ်ဘျီန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ဟဲက့ၤ ဟးထီၣ် ဒီးအဝဲဒၣ်ဟဲက့ၤ ပကတဲဒ်လဲၣ်ခီလဲၣ် ဟဲက့ၤ တမျးတၢ် ဟဲက့ၤအီၣ်ဟုၣ်တၢ် ဟဲက့ၤအီၣ်ကသံၣ်ကပၤဒံးဒၣ်တၢ်လီၢ်လီၢ်လီၤ. တဲဝဲဒၣ်နကပျၢ်ကွံာ်ဘၣ်မတၤဒ်လဲၣ် ကဲထီၣ်ဝဲဒၣ် ပှၤအါဒံအါဂၤ ပှၤဘၣ်ပျံၤဘၣ်ဖုး ကဲထီၣ်က့ၤဝဲဒၣ်ပှၤဒူဖိသဝီဖိသ့ၣ်တဖၣ်တၢ်ဝံတၢ်ယိးဒီးလီၤ. အဲၣ်ဒိးတဲဝဲဒၣ်ဒ်န့ၣ် ပှၤသဝီဖိတနီၤနီၤ တထံၣ်ဃုာ်ဝဲဒၣ်ဒီးတၢ်ပျၢ်ကွံာ်တဘျီအံၤဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်ခံခါလၢ ဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. ဖးဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.